တဖၣ်ကစၢ်ယွၤအဘျုးအဖှိၣ် လၢပာ်မူဒံးယၤလၢစၢၤလၢမုၢ်တၢ်ခိၣ်နၢ်သရၣ်သမါသ့ၣ်တဖၣ် အမဲာ်ညါအဃိ စံးဘျုးကစၢ်ယွၤအဘျုးအဖှိၣ်ဒံးဘၣ်လီၤ. တနံၤအံၤဒ်အမ့ၢ်ဝဲဒၣ်ထီလါမုၢ်နံၤအသိးန့ၣ် လၢကီၢ်ရ့ၣ်မုၢ်ဂံၢ်ကရၢလီၤတၢ် ဒ်သိးလၢပှၤကလုာ်မ့ၢ်ဝဲဒၣ် ကျဲးစၢးဖိယဲၢ်ဂၤကျါလၢကဘၣ်ဟံးန့ၢ်ဝဲဒၣ်ဆၢကတီၢ် ဘၣ်ဆၣ်န့ၣ်ကသ့ၣ်န့ၣ် တမ့ၢ်လၢပာ်ဒ့ၣ်ပာ်ကမၣ်အိၣ်ပှဲၤစၢၤကရၢဘၣ်လီၤ. ခီဖျိလၢယမ့ၢ်ရဲၣ်လီၤဝဲသ့ၣ်တဘျီဘျီန့ၣ် ဟဲက့ၤဘၣ်ကဒါက့ၤ ယကစၢ်ခဲလၢာ်လီၤ. ဘျီဒ်န့ၣ် ခဲခဲအံၤန့ၣ် ယကၢးလီၤကွဲးလံာ် ယကၢးဖးလံာ်ယၤအဃိန့ၣ် ယတ ဒီးဟံးဝဲဒၣ်တၢ် မ့ၢ်ကွဲးတၢ်ကစီၣ်ဘျီန့ၣ် ဘၣ်ဆိကမိၣ်ဘၣ်ဖးလံာ်တလံၤအဃိန့ၣ် ကွဲးတဘၣ်ယၤဘၣ် ဒီးတဘျီမ့ၢ်အဲၣ်ဒိးဟံးန့ၢ်တၢ်ဟ့ၣ်ကူၣ်ဟ့ၣ်ဖးလၢမိၢ်ပၢ်ခိၣ်နၢ်သ့ၣ်တဖၣ်အမဲာ်ညါက့ၤ လၢမိၢ်ပၢ်ခိၣ်နၢ်သ့ၣ် မိၢ်ပၢ်ခိၣ်နၢ်သ့ၣ်တဖၣ် အအိၣ်က့ၤဝဲဒၣ်ကသ့ၣ်န့ၣ် ဝဲဒၣ် မ့ၢ်သံကွၢ်တဘျီန့ၣ် အါနၤလၢယၤအဃိန့ၣ် တရဲၣ်လီၤဝဲဒၣ်ကျဲးစၢးဖိလၢကဘၣ်မ့ၢ်ဟံးန့ၢ်လၢၤဘၣ် ယကစၢ်ရဲၣ်လီၤ ယရဲၣ်လီၤက့ၤဝဲဒၣ်ယကစၢ်အသးလီၤ. ဒီးစံးဘျုးဘၣ်စ့ၢ်ကီးကျဲးစၢးဖိ ခိၣ်နၢ်ကျဲးစၢးဖိသ့ၣ်တဖၣ် ယမ့ၢ်ရဲၣ်လီၤက့ၤယကစၢ်သးလၢယၤလၢသ့ၣ်တဖၣ်န့ၣ် တတဲအါလၢၤဘၣ်အဃိန့ၣ် ယစံးဘျုးဘၣ်အဝဲသ့ၣ်တဂၤန့ၣ်လီၤ. တနံၤအံၤ ဒ်အမ့ၢ်ဝဲဒၣ်ထီလါမုၢ်နံၤန့ၣ် တဆိအါဆိန့ၣ် ယကတဲဆိဘၣ်စ့ၢ်ကီး ယကစၢ်မၤစၢၤဒၣ်ယစၢ်လီၤ. ယတဖးလံာ်အါဘၣ် ယတဟံးဒၣ်ဆၢကတီၢ်ဘၣ်ဒီး ယတကဲစ့ၢ်ကီးဘၣ် မ့ၢ်လၢဖျိလီၤဝဲဒၣ်ကစၢ်ယွၤအကလုၢ်ကထါတၢ်မၤလိက့ၤဘၣ်အဃိန့ၣ် ဘၣ်သ့ၣ်ယတၢ်ဂ့ၢ်မိၢ်ပှၢ် ဒီးယတၢ်ဂ့ၢ်ခိၣ်တီဒီးယတၢ်ဂ့ၢ်မိၢ်ပှၢ်သ့ၣ်တဖၣ်န့ၣ် တဂၤသးဘၣ်ဂ့ၢ်ဘၣ်ဝီဘၣ် ဒီးတဘၣ်လိာ်အသးဒီးထီလါမုၢ်နံၤခဲလၢာ်ဘၣ်ဆၣ်ဒၣ်ကသ့ၣ်န့ၣ် သုကကွၢ်ကပၤလၢယတၢ်ဂ့ၢ်စံးဘၣ်စၢ်သ့ၣ်တဖၣ်န့ၣ်လီၤ. ဒီးတၢ်ဂ့ၢ်လၢတနံၤအံၤ ယတၢ်ဂ့ၢ်လၢပကမၤလိသကိး ပကဒ်ကတဲအီၤန့ၣ်ဒီး တမ့ၢ်ဝဲဒၣ်တၢ်သီစ့ၢ်ကီးဘၣ်, မ့ၢ်ဝဲဒၣ်တၢ်လီၢ်လံၤလီၤ. ဘၣ်ဆၣ်သနာ်က့ မ့ၢ်ပဟံးန့ၢ်ဒီး ပကဟံးန့ၢ်ဒီး မ့ၢ်ပဘၣ်ပာ်တ့ၢ်ကွံာ်အီၤဒီး ပပာ်တ့ၢ်ကွံာ်အီၤသ့ဝဲဒၣ်လီၤ. တၢ်ဂ့ၢ်တနံၤညါအံၤန့ၣ် မ့ၢ်ဝဲဒၣ် တၢ်ဂ့ၢ်တနံၤညါန့ၣ် ကတဲန့ၣ်မ့ၢ်ဝဲဒၣ် ပှၤမၤနၢၤတၢ်တဂၤအတၢ်ပာ်သူၣ်ပာ်သးလီၤ. ပှၤမၤနၢၤတၢ်တဂၤအတၢ်ပာ်သူၣ်ပာ်သး ဒီးလံာ်စီဆှံတၢ်ဘၣ်ထွဲန့ၣ် ဒ်ပှၤဖးလံာ်စီဆှံမ့ၢ်ကဖးလီၤ, ယတဖးလီၤဘၣ်, ဖျါဝဲဒၣ်ဖဲမးသဲအဆၢဒိၣ် 21 အဆၢဖိ 1 တုၤလၢ 3, ဒီးယိၤဟၣ်အဆၢဒိၣ် 12 အဆၢဖိ 13 ဒီးစကၤရံယၤအဆၢဒိၣ် 9 အဆၢဖိ 9 န့ၣ်လီၤ. တၢ်ကတိၤလၢညါန့ၣ် ခီဖျိလၢတၢ်စံၣ်စိၤတဲစိၤသ့ၣ်တဖၣ်အပူၤန့ၣ် ပသ့ၣ်ညါဘၣ်ဝဲလၢထီလါမုၢ်နံၤအံၤန့ၣ် ဘၣ်တၢ်မၤဝဲဒၣ်အီၤဖဲ ခရံာ် ဘၣ်တၢ်မၤဖဲခရံာ်နံၣ် 400 ဒီးပှၤမၤဝဲဒၣ်ဆၢကတီၢ်လၢဝ့ၢ် လၢယရူၤၡလ့ၣ်အတၢ်အိၣ်ဖှိၣ်ပူၤန့ၣ်လီၤ. ပှၤတနီၤနီၤန့ၣ် ကိးစ့ၢ်ကီးဝဲဒၣ်လၢ ဟိၤစဲနၤအိၣ်ဘှံးအနံၤ, ဒီးတၢ်ရဲၣ်တၢ်ကျဲၤအံၤန့ၣ် ဘၣ်တၢ်မၤဝဲဒၣ်အီၤခီဖျိလၢတၢ်ဒုးသ့ၣ်နီၣ်ထီၣ်က့ၤဝဲဒၣ် ပဝဲပှၤစူၢ်က့ၤနာ်က့ၤခရံာ်သ့ၣ်တဖၣ်လၢပကသဂၢၢ်ဝဲဒၣ်ခရံာ် ဒ်အမ့ၢ်ဝဲဒၣ်စီၤပၤအသိး ဖဲအဝဲတၢ်ဟဲက့ၤလၢခံကတၢၢ်လၢဝ့ၢ်ယရူၤၡလ့ၣ်အပူၤ ဖဲလၢကစၢ်ခရံာ်အဝဲလဲၤဝဲဒၣ်လၢဝ့ၢ်ယရူၤၡလ့ၣ် ဖဲအဝဲလဲၤဝဲဒၣ်လၢဝ့ၢ်ယရူၤၡလ့ၣ်အဖၢမုၢ်န့ၣ် ပှၤဂီၢ်မုၢ်သ့ၣ်တဖၣ်န့ၣ် သဂၢၢ်အီၤလၢ စူးပလီၢ်ဒ့သ့ၣ်တဖၣ် ဒီးဘၣ်တၢ် သဂၢၢ်ဘၣ်တၢ်ဒိလီၤဝဲဒၣ်တၢ်ကံးညာ်သ့ၣ်တဖၣ် ဒ်အမ့ၢ်ဝဲဒၣ် ပာ်ဖျါထီၣ်ဝဲဒၣ်တၢ်မၤနၢၤအတၢ်ပနီၣ်န့ၣ်လီၤ. ဒ်န့ၣ်အသိး ပှၤဟဲစိာ်စ့ၢ်ကီးဝဲဒၣ် လၢပအိၣ်လၢဒဲကဝီၤပူၤအဆၢကတီၢ်န့ၣ် ပဝဲဖိသၣ်သ့ၣ်တဖၣ်န့ၣ် ပှၤတ့န့ၢ်ပှၤ စဲးစကူဖိသ့ၣ်တဖၣ်န့ၣ် ပတ့န့ၢ်ပှၤ ပတ့န့ၢ်ဝဲဒၣ် ထူၣ်စုညါသ့ၣ်တဖၣ်န့ၣ်လၢ ပတ့န့ၢ်ဝဲဒၣ်ထူၣ်စုညါသ့ၣ်တဖၣ်န့ၣ်လၢဃိာ်အလၤမး ပတ့န့ၢ်ဝဲဒၣ်ထူၣ်စုညါသ့ၣ်တဖၣ် ဒီးပှၤဟဲစိာ်စ့ၢ်ကီးဝဲဒၣ် သ့ၣ်ထူၣ်စုညါသ့ၣ်တဖၣ်န့ၣ်ဒီးဘၣ်တၢ်သူ ဒီးဖဲသ့ၣ်သ့ၣ်တဖၣ်န့ၣ် ဒီးသူဝဲဒၣ်လၢအိၣ်ဘှံးနံၤ ဒ်အမ့ၢ်ဝဲဒၣ်ထီလါမုၢ်နံၤတနံၤအသိးန့ၣ်ဝံၤဒီးသ့ၣ်တဖၣ်န့ၣ် ပာ်ဒိၣ် ပှၤဆိကဲထီၣ်အီၤ ဒီးအကဲထီၣ်က့ၤဝဲဒၣ် ဖဲအကဲထီၣ်ဝဲဒၣ်ဖးဆါဆၢကတီၢ်န့ၣ် ပှၤဖးဆါသ့ၣ်တဖၣ်န့ၣ် ပှၤကိးအီၤလၢအမ့ၢ်ဝဲဒၣ်ဖးဆါစီဆှံ ဒီးဘၣ်တၢ်သူက့ၤဝဲဒၣ်အီၤလၢနွံဖးဖီတၢ်ဘါလၢအမ့ၢ်ဝဲဒၣ်မုၢ်သၢနံၤ ဒီးတၢ်ရဲၣ်တၢ်ကျဲၤအံၤန့ၣ် ဘၣ်တၢ်မၤဝဲဒၣ်အီၤခီဖျိလၢတၢ်သ့ၣ်နီၣ်ထီၣ်က့ၤဝဲဒၣ်ကစၢ်ခရံာ် အဝဲတချုးလၢအသးသမူဟးထီၣ်ဒံးဘၣ် ဒီးတချုးလၢအဝဲကဲထီၣ်ဝဲဒၣ် လၢမူခိၣ် ဒီးတၢ်သဂၢၢ်စ့ၢ်ကီးအဝဲတၢ်ဟဲက့ၤဝဲဒၣ်ခံဘျီတဘျီန့ၣ်လီၤ. ဒီးကစၢ်ခရံာ်အဝဲဘၣ်ဝဲဒၣ်တၢ်မၤအၢမၤနး ဘၣ်တၢ်ဒုၣ်ဒွဲၣ်စံးအၢအီၤ တုၤဒၣ်လဲာ်အကတၢၢ်န့ၣ် အဝဲမ့ၢ်ဝဲဒၣ် ပှၤတဂၤလၢအမၤနၢၤတၢ်အလီၢ်အိၣ်ဝဲဒၣ်န့ၣ်လီၤ. အဃိသတးဒီးတနံၤညါအံၤ ဒ်အမ့ၢ်ဝဲဒၣ် Palm Sunday အသိးန့ၣ်လီၤ. ပကမၤလိသကိးဒၣ်ကိၣ်လၤဝါလံာ်မဲာ်ဖျၢၣ် လၢမ့ၢ်ဝဲဒၣ် Palm Sunday န့ၣ်လီၤ. P လၢမ့ၢ်ဝဲဒၣ် P လၢမ့ၢ်ဝဲဒၣ် ပမ့ၢ်တဲလၢပှၤ ပမ့ၢ်တဲလၢကိၣ်လၤဝါကျိာ်န့ၣ် prepare မး တၢ်အိၣ်ကတဲာ်ကတီၤသးနီၤ. ဘၣ်ဆၣ်သနာ်က့ဖဲအံၤန့ၣ် ယကိးဒၣ်လၢ preparation တၢ်အိၣ်ကတဲာ်ကတီၤသးနီၤ. ပကထံၣ်ဘၣ်ဝဲဒၣ်လၢမးသဲ 21 အပူၤ ဒီးလံာ်မၤကူး 11 အပူၤန့ၣ် အဝဲပာ်ဖျါထီၣ်ဝဲဒၣ် ဖဲကစၢ်ခရံာ်ဒီးအပျဲၢ်အဘီၣ်သ့ၣ်တဖၣ် အဝဲလဲၤဘူးဝဲဒၣ်လၢ အဝဲလဲၤဘူးထီၣ်ဝဲဒၣ်လၢယရူၤၡလ့ၣ် လၢဘ့းသဖးက့ ဒီးဘ့းသနံ ပၢၢ်လီၤဝဲဒၣ်ကစၢၢ်သ့စးယံာ်အခါန့ၣ် အဝဲမၢလီၤဝဲဒၣ်အပျဲၢ်အဘီၣ်ခံဂၤန့ၣ် လၢကလဲၤဝဲဒၣ်လၢသဝီတဖျၢၣ်အပူၤ လၢကစၢ်ခရံာ်အိၣ်ကတဲာ်ကတီၤပာ်ဝဲဒၣ် အိၣ်ကတဲာ်ကတီၤပာ်ဝဲဒၣ် ကသ့ၣ်ယီၤဖိအလီၢ် ကသ့ၣ်ယီၤဖိလၢတၢ်ရဲၣ်တၢ်ကျဲၤတဘျီန့ၣ်လီၤ. တုၤမ့ၢ်ဝဲဒၣ်ကသ့ၣ်ယီၤဖိအကစၢ်နၢ်ဟူဝဲဒၣ်တၢ်ကတိၤတထံၣ်လၢအမ့ၢ်ဝဲဒၣ် ကစၢ်မၤအလီၢ်အိၣ်လီၤ. ဒီးပကသ့ၣ်ယီၤဖိကစၢ်နၢ်ဟူ နၢ်ဟူဝဲဒၣ်လၢပျဲၢ်ဘီၣ်ခံဂၤန့ၣ် တဲဝဲဒၣ်လၢတၢ်ကတိၤလၢအမ့ၢ်ဝဲဒၣ်ကစၢ်မၤအလီၢ်အိၣ်လီၤ. အဝဲသ့ၣ်ညါဝဲဒၣ်တဘျီ ကသ့ၣ်ယီၤဖိနီၢ်ကစၢ်ဒၣ်ဝဲ သ့ၣ်ယီၤဖိအကစၢ်န့ၣ်လီၤ သ့ၣ်ညါဝဲဒၣ်တဘျီဃီလၢ ခရံာ်ကတဲာ်ကတီၤဆိပာ်တၢ်ဆၢကတီၢ်န့ၣ် ဟဲတုၤဝဲဒၣ်လံန့ၣ်လီၤ. ဖဲယိၤဟၣ်အဆၢ 14 အဆၢဖိ 3 န့ၣ် ဒီးယမ့ၢ်လဲၤကတဲာ်ကတီၤသုလီၢ်တပူၤ, ဒီးယကဟဲက့ၤကဒီးဆူသုအိၣ်လီၤ. ဒီးယကဟံးက့ၤသု လၢယကစၢ်ဒၣ်ယဲအအိၣ်, ဒ်သိးဖဲယအိၣ်အလီၢ်န့ၣ်သုကအိၣ်လီၤ. ဒီးပကထံၣ်ဘၣ်စ့ၢ်ကီး ဖဲဖံလံးပံးအဆၢဒိၣ် 4 အဆၢဖိ 9 န့ၣ် သုတဘၣ်ယိၣ်ဒၣ်နီတမံၤတဂ့ၤ. မ့မ့ၢ်လၢတၢ်ကိးမံၤဒဲးန့ၣ် လၢတၢ်ထုကဖၣ် ဒီးလၢတၢ်ဃ့ကညးအိၣ်ဒီးစံးထီၣ်ပတြၢၤအဘျုးအဖှိၣ်န့ၣ် ဘိးဘၣ်သ့ၣ်ညါယွၤလၢသုတၢ်အဲၣ်ဒိၣ်တဖၣ်န့ၣ်တက့ၢ်. မ်ပကတိၤပဝဲသ့ၣ်တဖၣ် ပကအိၣ်တဲာ်ကတီၤပသးလၢခရံာ်အတၢ်ဟဲက့ၤခံဘျီတဘျီ, ခီဖျိလၢတၢ်ထုကဖၣ်, ခီဖျိလၢတၢ်ဖးဝဲဒၣ်ကစၢ်ယွၤအကလုၢ်ကထါ, ဒီးတၢ်မၤစၢၤမၤက့ၤဝဲဒၣ်ပှၤဂၤသ့ၣ်တဖၣ်လီၤ. ပသုတလီၤဂာ်ဒီးပှၤဟးဂီၤဖိယဲၢ်ဂၤ လၢအဝဲဟံးန့ၢ်ဝဲဒၣ်မ့ၣ်အူဒၢ, ဘၣ်ဆၣ်ဒီးအဝဲတဟံးန့ၢ်ဝဲဒၣ်သိဘၣ်. မ့မ့ၢ်တခီ ပကလီၤဂာ်ဒီးပှၤကူၣ်တၢ်သ့ယဲၢ်ဂၤ လၢအဝဲအိၣ်တဲာ်ကတီၤအသးလၢမ့ၣ်အူဒၢက့, ဒီးအိၣ်တဲာ်ကတီၤအသးလၢသိသ့ၣ်တဖၣ်လၢပှဲၤပှဲၤ လၢအဝဲတၢ်ဟဲသိဂ့ၤဝဲဒၣ် လၢတၢ်ကလဲၤသိဂ့ၤဝဲဒၣ်တုၤလၢမူပိာ်ခွါလၢတၢ်ဟဲလီၤ. ဖဲမးသဲအဆၢဒိၣ် 25 အဆၢဖိ 1 တုၤလၢ 13 န့ၣ်လီၤ. ဒီး A လၢမ့ၢ်ဝဲ adoration and praise, တၢ်ယူးယီၣ်ပာ်ကဲဒီးတၢ်စံးထီၣ်ပတြၢၤ, တၢ်ယူးယီၣ်ပာ်ကဲဒီးတၢ်စံးထီၣ်ပတြၢၤ. လၢအပူၤကွံာ်အနံၣ် 500 န့ၣ် ဝံစကၤရယၤအဝဲတဲဆိပာ်ဝဲလီၤ. ဖဲစကၤရယၤအဆၢဒိၣ် 9 အဆၢဖိ 9 န့ၣ်, စံယိၣ်အဖိမုၣ်ဧၢ, သူၣ်ဖှံသးညီတဒိၣ်ကလဲာ်တက့ၢ်. ယရူၤၡလ့ၣ်အဖိမုၣ်ဧၢ, ယရူၤၡလ့ၣ်အဖိမုၣ်ဧၢ, ကိးပသူထီၣ်တက့ၢ်, ကွၢ်ကွၢ်, နကစၢ်ဟဲဆူနအိၣ်လီၤ. တီဝဲလိၤဝဲဒီးအုၣ်က့ၤခီၣ်က့ၤတၢ်လီၤ. အသူၣ်စူၤအသးစူၤဒီးဒိးကသ့ၣ်ယီၤ, ကသ့ၣ်ယီၤအသးစၢ်ဒၣ်လဲာ် ကသ့ၣ်ယီၤဖိအမုၢ်လီၤ. ဝံစကၤရယၤအဝဲတၢ်ကတိၤလၢထီၣ်ပှဲၤထီၣ်ဝဲဒၣ်ဖဲ ယိၤဟၣ်အဆၢ 12 အဆၢဖိ 13 န့ၣ်, ဒီးဟံးန့ၢ်သ့ၣ်ဆူကလိာ်အဒ့ဒီးလဲၤသူၣ်ဂၢၢ်အီၤဒီးကိးပသူထီၣ်, မ်အုၣ်က့ၤခီၣ်က့ၤခဲကနံၣ်အံၤတက့ၢ်. အံၣ်စရ့လးအစီၤပၤလၢဟဲလၢယွၤအမံၤန့ၣ် မ်အဘၣ်ဆိၣ်ဂ့ၤတက့ၢ်. ပကထံၣ်ဘၣ်လၢပှၤဒီကီၢ်ညါအဝဲသ့ၣ်တဖၣ်ဟဲဖှိၣ်ဝဲဒၣ်လၢဝ့ၢ်ယရူၤၡလ့ၣ် လၢအဝဲသ့ၣ်တဖၣ်ကလဲၤအီၣ်ဝဲဒၣ်ဘူးလဲၤကပာ်အဂီၢ်န့ၣ်လီၤ. ဖဲအဝဲသ့ၣ်နၢ်ဟူလၢကစၢ်ခရံာ်အဟဲတုၤဝဲဒၣ်ဝ့ၢ်ယရူၤၡလ့ၣ်န့ၣ် အဝဲသ့ၣ်လဲၤခိးသိဂ့ၤဝဲဒၣ်ကစၢ်ခရံာ်အခိၣ် ဒီးကိးပသူထီၣ် ဒီးဒါလီၤဝဲဒၣ်တၢ်ကံးညာ်သ့ၣ်တဖၣ် ဒီးဒါလီၤဝဲဒၣ်တၢ်ကံးညာ် ဒီးဒါလီၤဝဲဒၣ်သ့ၣ်လးသ့ၣ်တဖၣ် လၢကျဲပူၤန့ၣ်လီၤ. ဒီးပှၤအါဂၤန့ၣ် စံးထီၣ်ပတြၢၤကစၢ်ယွၤ ဒီးကိးပသူထီၣ်ဝဲတဘျီဝံၤတဘျီလၢတၢ်ယူးယီၣ်ပာ်ကဲအပူၤ, ဟိၤစဲနၤ, ဟိၤစဲနၤ, အုၣ်က့ၤခီၣ်က့ၤခဲကနံၣ်အံၤတက့ၢ်. ပှၤဂီၢ်မုၢ်သ့ၣ်တဖၣ်န့ၣ် သ့ၣ်ညါဝဲဒၣ်လၢပမ့ၢ်စူၢ်က့ၤနာ်က့ၤကစၢ်ခရံာ်န့ၣ် အဝဲကဟဲစိာ်န့ၢ်ပှၤတၢ်အုၣ်က့ၤခီၣ်က့ၤအမ့ၢ်အတီန့ၣ်လီၤ. အဝဲစံးစ့ၢ်ကီးဝဲဒၣ် အံၣ်စရ့လးအစီၤပၤလၢဟဲလၢယွၤအမံၤန့ၣ် မ်အဘၣ်ဆိၣ်ဂ့ၤတက့ၢ်. ယွၤတဂၤန့ၣ်ဒိၣ်ဝဲဒီး ဂ့ၤဝဲဒၣ်လၢတၢ်စံးထီၣ်ပတြၢၤအီၤအါကလဲာ်လီၤ. မ့ၢ်အဒိၣ်ဝဲဒၣ်စံးဒိၣ်လဲၣ်စံးဒိၣ်လဲၣ်န့ၣ် ပဃုအီၤတဘၣ်ဘၣ်. ဖဲတၢ်စံးထီၣ်ပတြၢၤ 14 အဆၢဖိ 1 တုၤလၢ 3 န့ၣ်လီၤ. ဒီး L လၢမ့ၢ်ဝဲဒၣ် leadership humanity, ခိၣ်နၢ်တၢ်အိၣ်မူလၢအအိၣ်ပှဲၤဒီးတၢ်ဆီၣ်လီၤသးလီၤ. ပကထံၣ်ဘၣ်ဖဲမးသဲအဆၢဒိၣ် 25 အဆၢဖိ 5 အပူၤန့ၣ် စံးဝဲဒၣ်, စံယိၣ်အဖိမုၣ်ဧၢ, ကွၢ်ကွၢ်, နစီၤပၤဟဲဆူနအိၣ် အသူၣ်စူၤအသးစူၤဒီးဒိးကသ့ၣ်ယီၤ, ကသ့ၣ်ယီၤအသးစၢ်ဒၣ်လဲာ်လီၤ. ခရံာ်အတၢ်ဟဲတဘျီအံၤန့ၣ် အဝဲတဟဲဝဲဒၣ်ဒ်သိးဒီး စီၤပၤလၢကပၢဝဲဒၣ်လီၢ်ပစိာ်အဖီခိၣ်ဘၣ်. မ့မ့ၢ်တခီ အဝဲအတၢ်ဟဲန့ၣ် ဟဲဝဲဒၣ်ဒ်သိးဒီးကပၢဝဲဒၣ်ပသးအလီၢ်ပစိာ်န့ၣ်လီၤ. ကစၢ်ခရံာ်အဝဲဟဲဒိးဝဲဒၣ်ကသ့ၣ်ယီၤလၢတၢ်ဆီၣ်လီၤအသးပူၤ ဖဲမးသဲအဆၢဒိၣ် 20 အဆၢဖိ 27, 28 န့ၣ်, ဒီးဖဲဒၣ်ပှၤလၢတၢ်မိၣ်ကဲအသးလၢအခိၣ်တဂၤန့ၣ် လၢသုကျါ မ်အကဲလၢသုကုၢ်တက့ၢ်. ဒ်န့ၣ်အသိး ပှၤကညီဖိခွါအံၤ တဟဲဒ်သိးကမၤအီၤလၢအခ့အပှၤတၢ်ဘၣ်, မ့ၢ်ဒ်သိးအကမၤအခ့အပှၤတၢ်မၤဒီးဟ့ၣ်လီၤအသးလၢပှၤကညီအါဂၤအပူၤန့ၣ်လီၤ. ကစၢ်ခရံာ်အဝဲမ့ၢ်အိၣ်ဒီးအစိကမီၤဘၣ်ဆၣ်သနာ်က့ အဝဲတဟဲဝဲဒၣ်ဒ်ခိၣ်နၢ် ဒ်သိးယတဲမုၢ်ကလီၤ တဟဲဝဲဒၣ်ဒ်သိးဒီးပှၤကပၢဝဲဒၣ်ဟီၣ်ခိၣ်အလီၢ်ပစိာ် ခံန့ၢ်ဝဲဒၣ်ဟီၣ်ခိၣ်အတၢ်လီၢ်တၢ်လၤသ့ၣ်တဖၣ်ဘၣ်. အဝဲဒၣ်ဟဲဝဲဒၣ်ဒ်မုၢ်ဆ့ၣ်မုၢ်ဂီၤ ဒီးဟဲပၢဟဲဒ်သိးဒီးပဝဲသ့ၣ်တဖၣ် ပကဒိးန့ၢ်ဘၣ်ဝဲဒၣ်တၢ်အုၣ်က့ၤခီၣ်က့ၤဒီးပူၤဖျဲးဝဲဒၣ်လၢတၢ်ဒဲးဘးသ့ၣ်တဖၣ်န့ၣ်လီၤ. ဒီးတကးဒံးဘၣ် အဝဲကဲထီၣ်စ့ၢ်ကီး ဖဲအဝဲဟဲအိၣ်လၢဟီၣ်ခိၣ်ဆၢကတီၢ်န့ၣ် ကဲထီၣ်စ့ၢ်ကီးဒိဂ့ၤတဲာ်ဘၣ်လၢပဝဲနၤယၤပှၤခရံာ်ဖိလၢဘၣ်စူၢ်က့ၤနာ်က့ၤတၢ်သ့ၣ်တဖၣ်လီၤ. ဆၢဝဲဒၣ်ပဝဲခိၣ်နၢ်သ့ၣ်တဖၣ်န့ၣ်လီၤ. ဖဲဖံလံးပံးအဆၢဒိၣ် 2 အဆၢဖိ 3 တုၤလၢ 4 န့ၣ် တဲဝဲဒၣ် ခိၣ်နၢ်လၢအဂ့ၤတဂၤန့ၣ် အဝဲတမၤဝဲဒၣ်တၢ်လၢအနီၢ်ကစၢ်ဒၣ်ဝဲတၢ်ဘၣ်ဘျုးအဂီၢ်ဘၣ်. ဒီးအဝဲတကွၢ်ဝဲဒၣ်လၢအနီၢ်ကစၢ်ဒၣ်ဝဲတၢ်အဂီၢ်စ့ၢ်ကီးဘၣ်. မ့မ့ၢ်တခီန့ၣ် အဝဲကွၢ်တၢ်လၢပှၤဂၤအဂီၢ်ဒီးဆိကမိၣ်ဝဲဒၣ်ပှၤဂၤအဂီၢ်န့ၣ်လီၤ. ကလီၤဝဲဒၣ်ကတိၤဝဲဒၣ်တထံၣ်တဲဝဲဒၣ် Only the most broken people can be a great leader နီၤ. ခိၣ်နၢ်တၢ်အိၣ်မူအပူၤန့ၣ် လံာ်စီဆှံသိၣ်လိစ့ၢ်ကီးပှၤလၢပှဲၤပှဲၤလီၤ. ဖဲ 1 တံၤမသ့း အဆၢဒိၣ် 3 အဆၢဖိ 1 တုၤလၢ 4 န့ၣ် ပမ့ၢ်ဖးအီၤဒီးပကထံၣ်ဘၣ်ဝဲဒၣ်လီၤ. ခိၣ်နၢ်တဂၤန့ၣ် ကဘၣ်မ့ၢ်ဝဲဒၣ်ပှၤတဂၤလၢအအိၣ်အပာ်အသးသမူသပှၢ်, ဒီးကဘၣ်မ့ၢ်ပှၤတဂၤလၢပၢၤသးဒီးအိၣ်မူကဒူလီၤတံၢ် ဒီးအဝဲကမ့ၢ်ပှၤတဂၤလၢ တူၢ်တံၢ်တူၢ်တမှံၤ, ဒီးအဝဲကဘၣ်မ့ၢ်ပှၤတဂၤလၢသိၣ်လိသီလိတၢ်သ့, ဒီးအဝဲတဘၣ်မ့ၢ်ပှၤလၢသူဝဲဒၣ်တၢ်စုဆူၣ်ခီၣ်တကး ဒီးအီမူၤအသးလၢစပံးထံသ့ၣ်တဖၣ်န့ၣ်ဘၣ်, ဒီးတဘၣ်သူဝဲဒၣ် ဒ်သိးယတဲမုၢ်ကလီၤ တဘၣ်သူဝဲဒၣ်တၢ်စုဆူၣ်ခီၣ်တကးဘၣ်, ဒီးအဝဲကဘၣ်မ့ၢ်ဝဲဒၣ်ပှၤတဂၤလၢပာ်အသးခုခုမုာ်မုာ် ဆီလီၤအသး အဲၣ်ဝဲဒၣ်တၢ်ဃူတၢ်ဖိး, ဒီးအဝဲတဘၣ်အဲၣ်ဝဲဒၣ်ဟီၣ်ခိၣ်အတၢ်ထူးတၢ်တီၤသ့ၣ်တဖၣ်န့ၣ်ဘၣ်. ဒီးကဘၣ်မ့ၢ်ဝဲဒၣ်ပှၤတဂၤလၢသ့ပၢဆှၢလီၤဝဲဒၣ်ဟံၣ်ဖိဃီဖိ ဒီးကဘၣ်ဒိးတုၤခိၣ်ဖီဝဲဒၣ်လၢတၢ်စူၢ်တၢ်နာ် ဒ်ကစၢ်ခရံာ်အဝဲဆီလီၤအသးတုၤပဝဲသ့ၣ် လံ ပကဘၣ်ခိၣ်နၢ်သ့ၣ်တဖၣ် ပဘၣ်အိၣ်ဒီးတၢ်ဆီလီၤအသးန့ၣ်လီၤ. ဒ်လၢယၤကိာ်အဆၢဒိၣ် 4 အဆၢဖိ 10 န့ၣ် ဆီလီၤသုသးလၢကစၢ်မဲာ်ညါတက့ၢ်, ဒီးကဖးထီၣ်သုလီၤ. ပမ့ၢ်ဆီလီၤပသးဒီးအဝဲဒၣ် လံာ်စီဆှံတဲဘၣ်ပှၤလိၤလိၤလၢအဝဲဒၣ်ကပာ်သူၣ်ထီၣ်ပှၤန့ၣ်လီၤ. M လၢမ့ၢ်ဝဲဒၣ် miracle တၢ်လီၤလးန့ၣ်လီၤ. ဒီးဖဲကစၢ်ခရံာ်အဝဲဟဲအိၣ်မူဝဲဒၣ်လၢဟီၣ်ခိၣ်အဆၢကတီၢ်န့ၣ် အဝဲမၤတ့ၢ်ဝဲဒၣ်တၢ်အကလုာ်ကလုာ် လၢအမ့ၢ်ဝဲဒၣ်အဝဲ တၢ်ပကထံၣ်ဝဲဒၣ်တၢ်ဆိကတၢၢ်တၢ်ခီၣ်ထံးကတၢၢ်တခါန့ၣ် အဝဲဒုးကဲထီၣ်ဝဲဒၣ်စပံးထံ လၢအဝဲဒုးကဲထီၣ်ဝဲဒၣ် text to speech ထံလၢတၢ်ဖျီတဘျီ, ဒီးအဝဲမၤမူထီၣ်က့ၤဝဲဒၣ်ပှၤသံသ့ၣ်တဖၣ်, ဒီးအဝဲဒုးထံၣ်ထီၣ်က့ၤဝဲဒၣ်ပှၤမဲာ်ဘျီၣ်သ့ၣ်တဖၣ်, ဒီးအဝဲမၤဘျါက့ၤဝဲဒၣ်ပှၤသံတခီပၤသ့ၣ်တဖၣ်, ဒီးအဝဲလံၣ်အီၣ်စ့ၢ်ကီးပှၤဂီၢ်မုၢ်သ့ၣ်တဖၣ်လၢကိးယဲၢ်ဖျၢၣ်ဒီးညါခံဘ့ၣ်အဂ့ၢ်န့ၣ် ပကနၢ်ဟူဘၣ်စ့ၢ်ကီးန့ၣ်လီၤ. ကစၢ်ခရံာ်အဝဲ ပကထံၣ်ဘၣ်ဝဲဒၣ်တၢ်လီၤလးအဂ့ၢ်တမံၤန့ၣ်, ဖဲအဝဲဟဲဝဲဒၣ်လၢယရူၤၡလ့ၣ်အဆၢကတီၢ်န့ၣ် ပှၤအမဲာ်ထံလီၤဝဲဒၣ်န့ၣ်လီၤ. ဘၣ်မနုၤအဃိလဲၣ်, ပှၤဂီၢ်မုၢ်သ့ၣ်တဖၣ်န့ၣ် စံးထီၣ်ပတြၢၤအီၤအခါ, ဖဲပှၤဂီၢ်မုၢ်သ့ၣ်တဖၣ်စံးထီၣ်ပတြၢၤအခါန့ၣ် အဝဲမဲာ်ထံလီၤဝဲဒၣ်န့ၣ်လီၤ. အဝဲမဲာ်ထံလီၤခီဖျိအဝဲသ့ၣ်ညါဝဲဒၣ်လၢ တယံာ်လၢၤဘၣ်န့ၣ် ပှၤသ့ၣ်တဖၣ်အံၤန့ၣ်နီၤ အဝဲကဘၣ်တကဆါ ပှၤသ့ၣ်တဖၣ်အံၤကဆါလီၤအီၣ်ကွံာ်အီၤ, ဒီးကဃးဒိချၢက ပမ့ၢ်တဲလၢကစၢ်တိၤမုၢ်ဆ့ၣ်မုၢ်န့ၣ် ကဃးဒိချၢက့ၤအသးလၢအဝဲ ကဃးဒိချၢက့ၤအသး ဒီးကပျၢ်ထီၣ်စ့ၢ်ကီးလၢထူၣ်စုညါအလိၤန့ၣ်လီၤ. ဒီးနီၢ်ကီၢ်န့ၣ် Sunday န့ၣ် ယပာ်လီၤစ့ၢ်ကီးဒီးလံာ်မဲာ်ဖျါဖိသ့ၣ်တဖၣ် ဘၣ်ဆၣ်သနာ်က့န့ၣ် ယမ့ၢ်တဲန့ၣ် အကဖျီအဃိန့ၣ်ဒီး ယသူက့ၤလီၤတၢ်ကတိၤလၢမ့ၢ်ဝဲဒၣ် Sunday လၢယပာ်လီၤက့ၤဝဲ Sunday စ့ၢ်ကီးန့ၣ်လီၤ. မုၢ်ဃ့ၢ်အနံၤ ဖဲ 1 မိၤၡ့အဆၢဒိၣ် 1 အဆၢဖိ 1 မိၤၡ့အဆၢဒိၣ် 1 ဒီး 1 မိၤၡ့အဆၢဒိၣ် 1 တုၤလၢ 1 ဒီး 1 မိၤၡ့အဆၢဒိၣ် 2 အဆၢဖိ 1 တုၤလၢ 3 န့ၣ် ပကထံၣ်ဘၣ်ဝဲဒၣ်ကစၢ်ယွၤဖဲအဝဲတ့လီၤဝဲဒၣ်တၢ်ခဲလၢာ်လၢခံန့ၣ်နီၤ 7 သီတသီလၢအဝဲအိၣ်ဘှံးအိၣ်သါဝဲဒၣ်န့ၣ် မုၢ်တနံၤန့ၣ် အဝဲယံာ်ဝဲဒၣ်လၢ မုၢ်နံၤစီဆှံန့ၣ်လီၤ. ဒီးလံာ်စီဆှံန့ၣ်မ့ၢ်တၢ်တိာ်လီၤစ့ၢ်ကီးပှၤလၢ 6 နံၣ် 6 သီအတီၢ်ပူၤန့ၣ်လၢပဂီၢ် ဒီးထဲတသီန့ၣ်လၢမ့ၢ်ဝဲဒၣ်အိၣ်ဘှံးနံၤန့ၣ်နီၤ ပကဘၣ်ပာ်စီဆှံဝဲဒၣ်အသးန့ၣ်လီၤ. ဒီးတၢ်မၤလိဘီ 10 လၢအကျါလၢ တၢ်မၤလိဘီ 10 အကျါ လၢအဖျါဝဲဒၣ်ဖဲ 2 မိၤၡ့အဆၢဒိၣ် 20 အဆၢဖိ 8 န့ၣ် သ့ၣ်နီၣ်ထီၣ်မုၢ်ဘှံးအနံၤလၢနကပာ်စီဆှံအဂီၢ်န့ၣ်တက့ၢ်. တၢ်ကတိၤလၢခံန့ၣ် ကစၢ်ခရံာ်အဝဲမ့ၢ်ဝဲဒၣ်ပှၤမၤနၢၤတၢ်တဂၤအသိးန့ၣ် အဝဲပာ်ဖျါထီၣ်ဝဲဒၣ် ပာ်ဖျါထီၣ်ဝဲဒၣ်တၢ်ပာ်သူၣ်ပာ်သးလၢအဂ့ၤ, အဝဲအိၣ်ဒီးတၢ်ဆီလီၤသး, အဝဲအိၣ်ဒီးတၢ်ဝံသးစူၤ, ဒီးအဝဲအိၣ်ဝဲဒၣ်ပှဲၤဒီးတၢ်သူၣ်ဒူသးဒူန့ၣ်လီၤ. တနံၤအံၤဒ်အမ့ၢ်ဝဲဒၣ်ထီလၢအမုၢ်နံၤအသိးန့ၣ် ပကွၢ်လိစ့ၢ်ကီးဝဲဒၣ်ကသ့ၣ်ယီၤဖိ, ကသ့ၣ်ယီၤဖိအဝဲမ့ၢ်ဝဲဒၣ် ဆံးဆံးဖိသနာ်က့နီၤ အဝဲဒိးသူၣ်လီၤဒိးသူၣ်အသးသ့န့ၣ်လီၤ. ပဝဲဒၣ်ယၤသ့ၣ်တဖၣ် တဂၤတသ့ဖဲတသ့ ဒ်တၢ်လၤအိၣ်ဒီးပှၤ ပကဒိးသူၣ်သကိးပသးဒ်သိးကသ့ၣ်ယီၤဖိန့ၣ်တက့ၢ်. မ်ကစၢ်ယွၤဆိၣ်ဂ့ၤက့ၤအကလုၢ်ကထါ ဆၢကတီၢ် ဒီးဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးတက့ၢ်.